ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤဒဲးနီၤ. တဂီၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်အိၣ်ဝဲဒၣ်ခံဒူၣ်နီၤ. အဝဲဒၣ် တိခိၣ်တဒူၣ်န့ၣ် ဆှၢဃီၤဝဲဒၣ်စ့န့ၣ် လၢလါထီၣ် 17 သီလံ. ယဆိကမိၣ်သးကစၢ်ဒုးကအိၣ်ခိးကွၢ်လၢ်ဝဲဒၣ်တၢ်ခီနီၤ, မ့ၢ်ပကပာ်ဖျါထီၣ်န့ၢ်သးကံယံာ်လဲၣ်. ခီဖျိလၢတၢ်တခီညါအံၤ ပှၤဆှၢဃီၤတၢ်မၤစၢၤတအဲၣ်အိၣ်ဘၣ်. အဃိသတးန့ၣ်ဒီး ယပာ်ဖှိၣ်ခံဂၤန့ၣ်ဒီး ယဆိကမိၣ်သးယကပာ်ဖျါထီၣ်တဘျီကကန့ၣ်မး. အဃိသတးဒီး ဘၣ်ဃ့ဝံသးစူၤပှၤစ့ကစၢ်. တၢ်တဒူၣ်အံၤ အဝဲဆှၢဃီၤဝဲဒၣ်စ့န့ၣ် လၢ bank account ပူၤ 10000 ဘးတီတီ. စ့ 10000 ဘးအံၤန့ၣ် ပှၤလၢအမၤစၢၤတၢ်န့ၣ် အဝဲဒၣ်ကဲဝဲဒူၣ်ဖိထၢဖိတဒူၣ် လၢတပာ်ဖျါအမံၤ ဒီးတပာ်ဖျါတၢ်အိၣ်တၢ်ဆိးအလီၢ်ဘၣ်. အဝဲအံၤမ့ၢ်ဝဲဒၣ်ပှၤမၤစၢၤတၢ်လၢတပာ်ဖျါအမံၤအသၣ် ဒီးတၢ်အိၣ်တၢ်ဆိးအလီၢ်အကျဲသ့ၣ်တဖၣ်ဘၣ်. ဝံၤဘျီန့ၣ် စ့သ့ၣ်တဖၣ်အံၤန့ၣ်ဒီး အဝဲမၤစၢၤဝဲဒၣ်သုးခိၣ်ဒးဘီ အ drone ပှ့ၤ 10000 ဘးခဲလၢာ်န့ၣ်လီၤ. အနီၢ်ကီၢ်တဲထီၣ်ဘၣ်ဃးဒီးသုးခိၣ်ဒးဘီအ drone ပှ့ၤန့ၣ် အဝဲဒၣ် ပှၤတဲပာ်ယၤလၢညါပူၤကွံာ် ကအိၣ်လၢနွံဘူးတလၢတလါလံဧါ, အဝဲ သုးခိၣ်ဒးဘီအသူဝဲအကရူၢ် လိၣ်ဘၣ်ဝဲဒၣ် drone တဘ့ၣ် လီၤလၢဝဲဒၣ်စ့ 3 ကလီၢ်လၢစ့ယိၤ လၢကသူဝဲဒၣ်လၢဒုးယၤတကပၤ. အဃိသတးန့ၣ်ဒီး ခီဖျိလၢယတပာ်ဖျါထီၣ်န့ၢ်ဘၣ်ဒံးဘၣ်ဒီး မ့ၢ်တၢ်နီတမံၤဘၣ်. တခီညါအံၤခီမၤသးတၢ်ဖံးစၢၤမၤစၢၤသ့ၣ်တဖၣ် တအဲၣ်ဟဲနုာ်ဘၣ်. အဃိန့ၣ်ဒီး ယဆိကမိၣ်မ့ၢ်ပာ်ဖျါထီၣ်နာ်က့ဒီး မ့ၢ်စ့တဟဲဝဲနုာ်ဘၣ်သ့ၣ်သ့ၣ်ဧါ. တၢ်တခါန့ၣ်ဒုးနၢ်ပၢၢ်မးနီၤ, တၢ်ပှၤမၤစၢၤတၢ် မ့ၢ်အဂံၢ်ဘါကလီၤကၢ်ဒုး ပတဲတသ့ဘၣ်နၢ်ပၢၢ်လီၤ. တၢ်ပှၤစ့တပှၤကစၢ် အဃိသတးဒီးန့ၣ်ဒီး အဝဲဒၣ် မၤတဘၣ်ဘၣ်. အဃိသတးန့ၣ်ဒီး ဘၣ်တီၤ လၢစ့တခါအံၤဒီး ဒူၣ်ဖိထၢဖိတဒူၣ်အံၤဆှၢဃီၤဝဲဒၣ်ဒီး ယတဲအီၤလၢ နမၤစၢၤလၢတၢ်တခါအံၤကသ့ဧါ. အဝဲတဲဝဲဒၣ် okay မၤစၢၤလၢ drone ပှ့ၤသ့လီၤ တဲဝဲဒၣ်ဒ်န့ၣ်. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် drone ပှ့ၤ လၢ 3 ကလီၢ်ဘးအကျါန့ၣ် 10000 ဟဲဝဲနုာ်ဆိလံ လၢသုးခိၣ်ဒးဘီ ဒီးအပှၤသ့ၣ်တဖၣ်အဂီၢ်. အဃိသတးဒီးစံးဘျုးဘၣ် ဒူၣ်ဖိထၢဖိ လၢတပာ်ဖျါအမံၤအသၣ်ဒီးတၢ်အိၣ်တၢ်ဆိးအလီၢ်တဒူၣ်အံၤဒိၣ်မး လၢတၢ်မၤစၢၤတဘျီအံၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ လဲၤကဒါက့ၤဆူမဲာ်ညါအကတၢၢ်တဒူၣ်နီၤ. တၢ်တဒူၣ်အံၤန့ၣ် အဝဲဆှၢဃီၤဝဲဒၣ်စ့ 244868 ဘး ဒီး 67 စတၢၣ်. အ 67 စတၢၣ်ခါဒုးထုးထီၣ်တန့ၢ်ဘၣ်, ပှၤတဟ့ၣ်ယၤဘၣ်, န့ၢ်ဘၣ်ဝဲဒၣ်စ့ 244868 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ်ဒီး အဝဲဒၣ်ကိးလီၤဝဲအမံၤလၢနီၢ်ဆၢ ဒီးအသကိးသ့ၣ်တဖၣ် အိၣ်ဝဲဒၣ်လၢကီၢ်အမဲရကၤ, နီၢ်ဆၢဒီးအသကိးသ့ၣ်တဖၣ်အိၣ်လၢကီၢ်အမဲရကၤ, ဝံၤဘျီန့ၣ်ဒီးစ့သ့ၣ်တဖၣ်အံၤ အဝဲမၤစၢၤဝဲဒၣ်သုးခိၣ်ရၤဘိ လၢသုးတၢ်လိၣ်တၢ်လဲၤတကပၤအဂီၢ်န့ၣ် 230000 ဘး, 230000 ဘး. ဝံၤဘျီစ့အိၣ်တ့ၢ်က့ၤဝဲဒၣ် 1068 ဘးန့ၣ်ဒီး အဝဲဟ့ၣ်လီၤဝဲဒၣ်ပှၤထုးစ့အလဲအဂီၢ်န့ၣ်လီၤ. အဝဲအံၤဒီး သုးခိၣ်ရၤဘိတဂၤနာ်က့အံၤ အဝဲလိၣ်ဘၣ်တၢ်မၤစၢၤစ့ၢ်ကီး, ယပာ်ဖျါထီၣ်န့ၢ်အီၤလၢအပူၤကွံာ် လၢညါတဘျုးသီညါလံ, လိၣ်ဘၣ်ဝဲဒၣ်လၢ တၢ်ဆီၣ်ထွဲမၤစၢၤက့, ဘၣ်ဆၣ်နာ်က့ဒီးစ့န့ၣ် ဟဲဝဲနုာ်ဘၣ်ယၤ 30000 ဘျဲၣ်လီၤ. အဃိသတးန့ၣ်ဒီး မၤတဘၣ်ဘၣ် တဝီညါဒီး ဟဲဝဲနုာ်ကဒီး 230000 ဒီး မ့ၢ်တၢ်သးခု လၢအဝဲဒၣ်အဂီၢ်စ့ၢ်ကီးလီၤ. တၢ်လိၣ်တၢ်ဆှၢအကျိၤအါနၤ တဲညီလိၤလိၤ. အဃိသတးဒီးန့ၣ်ဒီး ဘၣ်စံးဘျုး အဝဲဒၣ်နီၢ်ဆၢ ဒီးသကိးသ့ၣ်တဖၣ်အိၣ်လၢကီၢ်အမဲရကၤဒိၣ်မး လၢတၢ်မၤစၢၤတဘျီညါအံၤန့ၣ်ဒီး ယဆိကမိၣ်သးလၢသုးခိၣ်ရၤဘိအကစၢ်နာ်က့ဒီး မၤသးကဖှံ ကဟဲကဖီထီၣ်တစဲးဖိ, ဒီးပဆၢမုၢ်လၢ်လၢပှၤလၢ အဝဲဒၣ် သူၣ်မ့ၢ်အိၣ်သးမ့ၢ်အိၣ်သ့ၣ်တဖၣ်ဒီး သုဆီၣ်ထွဲမၤစၢၤသ့လီၤ. လၢပသိၣ်ဒူလၢဟူးဂဲၤသ့ၣ်တဖၣ် လၢသုးခိၣ်ရၤဘိ လၢသုးက့တၢတကပၤနာ်က့ဒီး ယၤလဲၤလူက့လီၤ. အနီၢ်ကီၢ်န့ၣ် လၢတၢ်ခးလိာ်သးန့ၣ် တကဲထီၣ်လၢတၢ်လီၢ်တကုၤဆးဒးလီၤ. ဘၣ်ဆၣ်နာ်က့ဒီးန့ၣ်ဒီး ပမၤစၢၤခဲလၢာ်ခဲဆ့ဒီးတသ့ဘၣ်. ယဆိကမိၣ်သးဒီးပှၤလၢ အဝဲဒၣ် လၢမၤစၢၤတမ့ၢ်လၢယစုပူၤဘၣ်သ့ၣ်တဖၣ်န့ၣ် ကအိၣ်ဒံးဂီၢ်မုၢ်ဂီၢ်ပၤ ယဲဒၣ်ယမ့ၢ်ဒၣ်တၢ်ဆဲးတၢ်ဒ့တစဲးဖိလီၤ. လၢကဲထီၣ်တၢ်မၤစၢၤ အဃိသတးန့ၣ်ဒီး ယဆိကမိၣ်သးလၢအကျၢၤသ့ၣ်တဖၣ်န့ၣ် ပှၤလၢအမၤစၢၤဝဲဒၣ်ဒီး လၢအဂုၤအဂၤဒုးကအိၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်နီၢ်ဆၢဒီးအသကိးသ့ၣ်တဖၣ်အိၣ်လၢကီၢ်အမဲရကၤ အတၢ်မၤစၢၤသုးခိၣ်ရၤဘိန့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤမ့ၢ်ဝဲဒၣ်ပှၤ ဆှၢဃီၤဝဲဒၣ်တၢ်မၤစၢၤခံဂၤ လၢ အတဟါတနံၤ ဒီးဖဲမဟါတနံၤသ့ၣ်တဖၣ်အမံၤအသၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.